ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဟါညါ ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ, တၢ်ကစီၣ်တခါအံၤန့ၣ်ဒီး ကွဲးဃာ်ဝဲဒၣ်အခီၣ်ထံးန့ၣ်ဒုးလၢပယီၤအကျိာ် ဘၣ်ဆၣ်သနာ်က့ဒီး ယဲဒၣ်ဒုးဒ်သိးဒီးသုသ့ၣ်ညါအသိးလီၤ ပယီၤကျိာ်ဒ်ယၤန့ၣ် ယဖးတဘၣ်ဘၣ်, အဃိသတးဒီးန့ၣ်ဒီး ကဘၣ်အိၣ်ဒီးပှၤလၢအမၤစၢၤယၤလၢတၢ်ကစီၣ်သ့ၣ်တဖၣ်မးန့ၣ် ယဒုးသ့ၣ်ညါကဒါက့ၤတံၤသကိးသ့ၣ်တဖၣ်သ့န့ၣ်လီၤ. အဃိန့ၣ်ဒီးတံၤသကိးလၢအဲၣ်ဘၣ်ယၤတဂၤ အဝဲကွဲးဒုးကဲထီၣ်န့ၢ်ကဒါက့ၤယၤလၢပှၤကညီအကျိာ်န့ၣ်လီၤ. တၢ်ကစီၣ်တခါအံၤန့ၣ် အဝဲဒၣ်ကွဲးဝဲဒၣ်အခိၣ်တီတဲဝဲဒၣ်လၢအညၣ်ဟီၣ်ကဝီၤ သုးအၢၣ်လီၤတူၢ်လိာ်ဝဲဒၣ်လၢအမၤကမၣ်ကွီၢ်မ့ၢ်, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်လီၢ်တၢ်ကျဲန့ၣ် တဲဝဲဒၣ်လၢအညၣ်ဟီၣ်ကဝီၤ, တမ့ၢ်လၢဟီၣ်ကဝီၤလၢ အဘူးလိာ်သးဒီးပဝဲဒၣ်သ့ၣ်တဖၣ် ပတၢ်လီၢ်တၢ်ကျဲဘၣ်. ဖဲန့ၣ်န့ၣ် တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် အသုဝဲသ့ၣ်တဖၣ်အၢၣ်လီၤဝဲဒၣ် တူၢ်လိာ်ဝဲဒၣ် လၢအသုဝဲသ့ၣ်တဖၣ်မၤကမၣ်ဝဲဒၣ်ကွီၢ်မ့ၣ်န့ၣ်လီၤ. အခီပညီန့ၣ် မၤကမၣ်ဝဲဒၣ်တၢ်သိၣ်တၢ်သီ တၢ်လၢပှၤတမၤဝဲဒၣ်ဘၣ်သ့ၣ်တဖၣ် အသုဝဲဒၣ်မၤဝဲန့ၣ်လီၤ. တၢ်ကစီၣ်ခီၣ်ထံးခီၣ်ဘိခီန့ၣ် လၢ Irrawaddy ကွဲးလီၤဝဲဒၣ်ဖဲ October 11 သီ 2024 ကွဲးလီၤဝဲဒၣ်ဖဲမဟါတနံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပယီၤသုး အသုဝဲသ့ၣ်တဖၣ်အၢၣ်လီၤဝဲဒၣ်အတၢ်ကမၣ်လၢအမၤဝဲဒၣ် ကဲအတၢ်ကမၣ်လၢအမၤဝဲဒၣ်သ့ၣ်တဖၣ်န့ၣ် မ့ၢ်အမၤက့မတၤဒုလဲၣ် ပကလဲၤကွၢ်သကိးတက့ၢ်. တၢ်လီၢ်တၢ်ကျဲ လၢအညၣ်ဟီၣ်ကဝီၤန့ၣ် အိၣ်ဝဲဒၣ်လၢစကဲတကပၤ ကွဲးဝဲဒၣ်ဆူမဲာ်ညါ တဲဝဲစကဲကီၢ်ခီ ဘူးတလ့ၤကီၢ်ဆၣ်အပူၤ ဃုာ်ဒီးဒူသဝီအညၣ်ဟီၣ်ကဝီၤသဝီတဖၣ်န့ၣ် သုးနုာ်လီၤအဆၢကတီၢ် မၤသံပှၤကညီ ဂုာ်န့ၢ်ဆူၣ်ပှၤတၢ်ဖိတၢ်လံၤ တၢ်ထူးတၢ်တီၤ ဒ်အမ့ၢ်ကျိၣ်စ့ထူဧိၤလွဲဧိၤတဖၣ် ဒွဲၣ်အူဟးဂီၤကွံာ် ဟံၣ်ဃီတၢ်သူၣ်ထီၣ် ပှၤဒၢးပှၤလီၢ်တဖၣ် တၢ်မၤအဝဲအံၤန့ၣ် ပှၤလၢတၢ်ဖီခိၣ် တပတီၢ်စ့ၢ်ကီး ဟ့ၣ်လီၤတၢ်ကလုၢ်မၢလီၤပှၤန့ၣ် ဘူးတလ့ၤတၢ်ဒုးအပူၤ သုးလၢတၢ်ဖီၣ်န့ၢ်အီၤလၢအမ့ၢ်ဝဲ သုးခိၣ်ဒိၣ် အောင်သူစေ တဲဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢကွဲးဃာ်ဝဲဒၣ်တိခိၣ်တကမဲာ် တၢ်ကစီၣ်ခါဒုးတထီဘၣ်. တၢ်လီၢ်တၢ်ကျဲန့ၣ် တဲဝဲဒၣ်လၢစကဲကီၢ်ခီလၢဘူးတလ့ၤအကီၢ်ဆၣ် ဖဲန့ၣ်န့ၣ်ဒီး တၢ်လီၢ်တၢ်ကျဲန့ၣ် ဒူသဝီ လၢအညၣ်ဟီၣ်ကဝီၤတဲဝဲ, ဒီးဖဲန့ၣ်န့ၣ်ဒီး ပယီၤသုးသ့ၣ်တဖၣ်န့ၣ် တၢ်ကစီၣ်တဲဝဲဒၣ်လၢအသုဝဲန့ၣ် လဲၤဝဲနုာ်ဝဲဒၣ်လၢ သဝီပူၤဖဲဖဲန့ၣ်န့ၣ် ဝံၤဘျီန့ၣ် တဲဝဲဒၣ်လၢမၤသံဝဲဒၣ်ပှၤသဝီဖိသ့ၣ်တဖၣ်န့ၣ် လီၤရၢလီၤစၢၤ အၢအၢသီသီ တကးဒံးဘၣ် တဲဝဲဒၣ်ဂုာ်န့ၢ်ဆူၣ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ် အတၢ်ဖိတၢ်လံၤ ဒ်အမ့ၢ် ကျိၣ်စ့ထူလွဲသ့ၣ်တဖၣ် ဝံၤဘျီန့ၣ် ဒွဲၣ်ကွံာ်ဝဲဒၣ်ပှၤဒၢး ဒွဲၣ်ကွံာ်ဝဲဒၣ်ပှၤလီၢ်တဲဝဲဒၣ်ကကန့ၣ် အသးတမုာ်ဒံးဘၣ် တဲဝဲဒၣ်မၤဟးဂီၤကွံာ်ကဒီးဝဲဒၣ်ပှၤဒၢးပှၤလီၢ်ပှၤတၢ်သူၣ်ထီၣ်သ့ၣ်တဖၣ် ကိးမံၤကိးမံၤဒဲးလီၤတဲဝဲဒၣ်. အဃိသတးဒီးန့ၣ် ပယီၤသုးခိၣ်လၢဘၣ်တၢ်ဖီၣ်အီၤချုးတဂၤန့ၣ် အမံၤဝဲဒၣ်လၢ အောင်သူစေ တၢ်တဂၤအံၤလီၤ. အောင်သူစေ န့ၣ်လီၤ ပှၤဖီၣ်အီၤချုးဒီးပှၤစးဘျ့ဘျ့အီထီန့ၣ် အကစၢ်တဲဖျါထီၣ်ဝဲဒၣ်ခဲလၢာ်ခဲဆ့လီၤ. တဲဝဲဒၣ် ပမၤတၢ်ဒ်အံၤသ့ၣ်တဖၣ်န့ၣ် တၢ်ကလုၢ်လၢတၢ်ဖီခိၣ် အခီပညီပခိၣ်ပနၢ်လီၤ မ့ၢ်ပှၤလၢအဟ့ၣ်လီၤဝဲဒၣ်တၢ်ကလုၢ် မၢပဟဲမၤဒ်အံၤန့ၣ်လီၤ. နထံၣ်ဧါန့ၣ် နထံၣ်ဧါန့ၣ် တၢ်တကျိၤပျုၤဘၣ် တၢ်ပယီၤဧၢ ပယီၤ တၢ်အၢတၢ်သီတၢ်တဂ့ၤတၢ်တဝါဘၣ်ဒ်အံၤန့ၣ် အနီၢ်ကီၢ်န့ၣ် ပကတဲတ့ၢ်မးလၢဟီၣ်ခိၣ်ဒီဖျၢၣ် သုးလၢအအၢသီကတၢၢ်န့ၣ် တမၤဝဲဒၣ်ယကဲဘၣ် ပမ့ၢ်တဲလိာ်ပှၤမၤတၢ်ယကဲတအိၣ်လၢၤဘၣ် ယဆိကမိၣ်လၢကအိၣ်လီၤတဲာ်က့ၤထဲပှၤအၢပှၤသီ ပယီၤတဖုလီၤ. အိၣ်ဒၣ်ပယီၤတဖုလီၤ ယဆိကမိၣ်သးလၢဟးမၤနၢ်စံၣ်ဟးမၤနၢ်စိၤတၢ်ကကဲအံၤန့ၣ် အဃိသတးဒီးယတဲနၤ ပုၢ်ဖိဝဲၢ်ဖိသ့ၣ်ပှၤသ့ၣ်တဖၣ်အံၤန့ၣ် နဖီၣ်မ့ၢ်ချုးန့ၣ် ဒ်ဆိကမိၣ်သးနဘၣ်ကျဲၤကျဲၤအလီၢ်ဘၣ်ကျဲၤဘၣ်လီၤ ပှၤသ့ၣ်တဖၣ်ပှၤသူၣ်တလိၤပှၤသးတဘျၢဘၣ် ယတဲတ့ၢ်လံအါစုအါဘျီလံ. အဝဲန့ၣ်ဒီးမ့ၢ်ဝဲဒၣ် ပယီၤသုးခိၣ် အောင်သူစေ အဝဲဒၣ်နီၢ်ကစၢ်အၢၣ်လီၤဝဲဒၣ်လီၤ. ပထံၣ်ဘၣ်စ့ၢ်ကီးလၢတၢ်ဂီၤမူအပူၤ လၢပှၤဒိဃာ်ဝဲဒၣ် အကစၢ်အၢၣ်လီၤဝဲဒၣ်လီၤ တဲဒၣ်ပဲာ်ပဲာ်ကလာ်လီၤ. ဝံၤလီၤန့ၣ် ကွဲးကဒီးဝဲတဲဝဲဒၣ်လၢ ယံာ်မၤပ့ၤ ကီၢ်ရ့ၣ် Union Liberation Front ကိးဝဲဒၣ်လၢ ULF ထုးထီၣ်ပာ်ဖျါဝဲတၢ်ဂီၤမူ တၢ်မၤနီၣ်မၤဃါ သုးကီၣ်ကး ခမရ 349 သုးခိၣ်ဒိၣ် အောင်သူစေ န့ၣ် ကဒွဲၣ်အူဟးဂီၤကွံာ်ဝဲ အညၣ်ဟီၣ်ကဝီၤဖိတၢ်သူၣ်ထီၣ်တဖၣ်အဂီၢ် ပာ်ဖှိၣ်ထီၣ်လိာ်အသး ဒီးဂၢၤကီၢ် ဒီးဖၠိစီၤထံစ့ၢ်ကီးန့ၣ် အၢၣ်လီၤတူၢ်လိာ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ်ပှၤလၢအဖီၣ်ချုးအီၤသ့ၣ်တဖၣ်န့ၣ် မ့ၢ်ဝဲဒၣ် ULF အပှၤ ယဆိကမိၣ်ကမ့ၢ် PDF တဖုလီၤ. Union Liberation Front ပှၤသ့ၣ်တဖၣ်အံၤန့ၣ် လဲၤဖီၣ်ချုးဝဲဒၣ် ပယီၤသုးခိၣ် အောင်သူစေ တဂၤအံၤ ဝံၤဘျီန့ၣ်ဒီး ဒိဃာ်ဝဲဒၣ်တၢ်ဂီၤမူ သံကွၢ်ဝဲဒၣ် ဖဲအဝဲဒၣ် ဒိတၢ်ဂီၤမူအခါန့ၣ်ဒီး သံကွၢ်ဝဲဒၣ်သုးခိၣ် အောင်သူစေ တဂၤအံၤ ဝံၤဘျီန့ၣ် ဒ်သိးဒီး ယတဲပၠးသုန့ၣ်လီၤ. အၢၣ်လီၤအီလီၤဝဲဒၣ် အတၢ်ကမူးတၢ်ကမၣ်န့ၣ် လၢာ်ပူၤလၢာ်ခုးခဲလၢာ်ခဲဆ့လီၤ. အသုဝဲသ့ၣ်တဖၣ်အသုးထံး အောင်သူစေ န့ၣ် အောင်သူစေ အသုးထံးန့ၣ်ဒီး မ့ၢ်ဝဲဒၣ် ခမရ 349 အဝဲန့ၣ်မ့ၢ်ဝဲဒၣ် အသုးကျိၤခိၣ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်ဒ်သိးဒီးအသုဝဲသ့ၣ်တဖၣ်ကဟဲ နုာ်လီၤ မၤဟးဂူာ်မၤဟးဂီၤဒွဲၣ်ဝဲဒၣ်အညါဟီၣ်ကဝီၤ ပှၤဒၢးပှၤလီၢ် လူၤတီၢ်သံလူၤမၤသံပှၤသဝီဖိသ့ၣ်တဖၣ်န့ၣ် ထဲတဖုတကးဘၣ် တဲဝဲဒၣ် လဲၤကိးဖှိၣ်သကိးဝဲဒၣ်ဒီးထဲပှၤတကျိၤပျုၤဘၣ်လၢလဲၤဖၠိစီၤထံတဖုကဒီး တဲဝဲဒၣ် ခံဖုန့ၣ် ပာ်ဖှိၣ်ထီၣ်လိာ်သး ဟဲဝဲနုာ် မၤဝဲဒၣ်တၢ်အၢတၢ်သီတၢ်လီၤရၢလီၤစၢၤသ့ၣ်တဖၣ် အကလုာ်ကလုာ်လၢဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ်လီၤ. လၢတၢ်ဂီၤမူန့ၣ် အကစၢ်ဒၣ်ဝဲအၢၣ်လီၤတူၢ်လိာ်ဝဲဒၣ် အတၢ်ဖံးတၢ်မၤသ့ၣ်တဖၣ်န့ၣ် ကိးထံၣ်ကိးမီဒဲးန့ၣ်လီၤ. အဃိသတးဒီးအဝဲန့ၣ်ဒီး ယဆိကမိၣ်သးမ့ၢ်ပှၤသံကွၢ်အီၤဝံၤဒုး မ့ၢ်ပှၤဒိသံလိာ်ကွံာ်အီၤတဲတဘၣ်ဘၣ်, မ့ၢ်ပှၤတီသံအီၤဒုးတဲတဘၣ်ဘၣ်. ယဆိကမိၣ်သး တၢ်လၢအဝဲဒၣ်ကလုာ်ဒူၣ် အတၢ်ဖံးတၢ်မၤန့ၣ်ဒုး ပတဲတသ့ဘၣ်. ကလုာ်ဒူၣ်အတၢ်ဖံးတၢ်မၤန့ၣ် ပတဲတသ့ဘၣ်. ဘၣ်မနုၤအဃိသတးလဲၣ်, ပမ့ၢ်ဘၣ်ကွၢ်ဒ်သိးဒီး ပဝဲဒၣ်လၢကီၢ်သူလ့ၤပူၤတကပၤသနာ်က့ နဖီၣ်ဒုၣ်ဒါမ့ၢ်ချုး နမ့ၢ်ပာ်မူအီၤ, နမ့ၢ်လုၢ်အီၣ်အီၤ, နမ့ၢ်ဒုးလီၤဃာ်လၢဃိာ်ပူၤတၢ်န့ၣ် ပှၤကဲတၢ်ဝံတၢ်ယိးတဘျုးယံၤ, ပတဲလိၤလိၤ ကဲတၢ်ဝံတၢ်ယိးဖးဒိၣ်ညါ ထဲနဘၣ်ကွၢ်ထွဲနဖိနလံၤဘၣ်န့ၣ် နးတချုးလံ, နဘၣ်ကွၢ်ထွဲကဒီးပှၤလၢနဖီၣ်အီၤချုးသ့ၣ်တဖၣ်ကဒီး တၢ်ကီခဲလၢာ်လီၤ. တၢ်တခါအံၤ အဃိသတးဒီးန့ၣ်ဒီး ပတဲတဘၣ်ဘၣ်. မ့မ့ၢ်လၢ PDF ပတီၢ်န့ၣ် အသုဝဲသ့ၣ်တဖၣ်ကဲပှၤသုးဖိလၢအသီကန့ၣ်မ့ၢ်မ့ၢ် အဃိာ်ပူၤအတၢ်ဒုးဃာ်လီၢ်အိၣ်ဝဲဒုးတဲတဘၣ်ဘၣ်. ယဆိကမိၣ်သးဒီး ဒုးဃာ်ဝဲမ့ၢ်တကဲဘၣ်, လုၢ်အီၣ်လုၢ်အီဝဲမ့ၢ်တကဲဘၣ်, ဟံးန့ၢ်ဝဲတၢ်ဘံၣ်တၢ်ဘၢအံးထွဲကွၢ်ထွဲမ့ၢ်တကဲဘၣ်ဒီး ယဆိကမိၣ်သးအိၣ်ကျဲခံဘိလီၤ. နမ့ၢ်တပျၢ်ကွံာ်အီၤဘၣ် အိၣ်တဘၣ်တီၢ်သံကွံာ်လီၤ, အိၣ်ဝဲန့ၣ်လီၤ. အဃိသတးဒီးန့ၣ် ဒ်သိးယတဲမုၢ်ကီၢ်န့ၣ် မ့ၢ်သုးခိၣ်တဂၤအံၤဒီးအပှၤလၢဖီၣ်ဝဲဒၣ်ချုးသ့ၣ်တဖၣ်န့ၣ် မ့ၢ်ပှၤဒိသံအီၤလံ မ့ၢ်ပှၤပျၢ်ကွံာ်အီၤလံဒီး ပတဲတသ့ဘၣ်. အိၣ်ဒၣ်က့ၤလၢအသုဝဲသ့ၣ်တဖၣ်န့ၣ်ဒီး အတၢ်သူၣ်ကညီၤသးကညီၤလီၤ. မ့ၢ်သးကညီၤဝဲဒၣ်ဒီးကပျၢ်ကွံာ်, မ့ၢ်မၤဝဲဒၣ်လၢအလိၤအဃိးတကပၤဒီး အခီပညီဒိသံကွံာ်ဝဲဒၣ်ဒီးဝံၤဖဲန့ၣ်န့ၣ်လီၤ. အနီၢ်ကီၢ်န့ၣ်ဒုး ပှၤအၢပှၤသီကါဒုး ပတလိၣ်တဲလၢၤဘၣ်. ယဆိကမိၣ်သးသုဝဲသ့ၣ်တဖၣ်ဘၣ်တူၢ်တၢ်အါန့ၢ်ပှၤန့ၣ်ဒုး တယာ်ဝဲဒၣ် မၤဝဲဒၣ်လၢအကျိၤအကျဲကဘၣ်တဘိဘိဒါဃီ ယဆိကမိၣ်ကကန့ၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်ဖိတခါ လၢအဝဲအံၣ်ရဝတံၤကွဲးဃာ်ဝဲဒၣ်ဖဲ မဟါတနံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.